ဟါလၢအဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ယကတဲဘၣ်ဃးဒီးအဝဲ ကလံၤမုၢ်လၢအမဲရကၤကီၢ်တစဲးဖိ, ပကိးဝဲဒၣ်လၢ Hurricane Florence, Hurricane Florence န့ၣ် အဝဲဒၣ်လၢအကဟဲဝဲဒၣ်ဖဲ အကဘၣ်ဝဲဒၣ်ဖဲ state လၢအမဲရကၤကီၢ်န့ၣ် ကိးဝဲဒၣ် ဒ်သိးဒီး South Carolina, North Carolina, Virginia ဒီး Maryland အဃိန့ၣ် အဲၣ်ဒိးဘိးဘၣ်သ့ၣ်ညါကညီဖိသ့ၣ်တဖၣ်လၢကအိၣ်ကတီၤအသး ဖဲလၢကလံၤမုၢ်ဝဲအံၤ, မ့ၢ်လၢကလံၤမုၢ်ဝဲန့ၣ် ကဆူၣ်ဝဲဒၣ် 150 မိုင် တနၣ်ရံၣ်န့ၣ်မ့ၢ်နီၤ, တနၣ်ရံၣ်န့ၣ် ကဆူၣ်ဝဲဒၣ် 150 မိုင်, ဒီးမ့ၢ်လၢကံလိန့ၣ် အဝဲဒၣ်ကဆူၣ်ဝဲဒၣ်ကံလိ 200 ဘျဲၣ်, 220 ဘျဲၣ် တုၤလၢ 240, အဃိသတးဒီးန့ၣ် ကလံၤမုၢ်တခါအံၤန့ၣ် ပမ့ၢ်ဘၣ်တဲလိၤလိၤန့ၣ် ဖးဆူညါ အဃိသတးဒီးန့ၣ် ဒီးဘၣ်တၢ်ပာ်ပနီၣ်ဝဲဒၣ်လၢကဆူၣ်ဝဲဒၣ်န့ၣ် အပတီၢ်လွံၢ်, ဒီးယိၤအတၢ်ကစီၣ်လၢယနုာ်လီၤကွၢ်တနံၤညါန့ၣ် တဲဝဲဒၣ်အဝဲဘၣ်တဘၣ်နီၤ ကဆူၣ်ဝဲဒၣ်တုၤလၢအပတီၢ်ယဲၢ်ညါ ကလံၤမုၢ်တခါအံၤ, အဃိန့ၣ် တၢ်မ့ၢ်ဆူၣ်ဝဲဒၣ်လၢအပတီၢ်တုၤအံၤန့ၣ်ဒီး ယဆိကမိၣ်သးလၢ ဘၣ်တဘၣ်တၢ်လၢအဃၢသ့ၣ်တဖၣ်န့ၣ် ကလံၤမုၢ်တခါအံၤန့ၣ် ကကၠီၤထီၣ်ဝဲဒၣ်လၢကလံၤကျါန့ၢ်ကြီသ့, တၢ်လၢအဃၢ မ့ၢ်မတၤဒုလီၤ ပတဲတဘၣ်ဘၣ်, ဘၣ်ဆၣ်သနာ်က့ တၢ်လၢ အဝဲလဲၤဘၣ်ဝဲဒၣ်အလီၢ်ဒီး ယဆိကမိၣ်သးလၢတၢ်ဘၣ်ယိၣ်ကအိၣ်ဒၣ်ခီ, ဒီးကမျၢၢ် လၢကဘၣ်သုးအလီၢ်သ့ၣ်တဖၣ်န့ၣ် ကအါဝဲဒၣ်, တၢ်ကစီၣ်လၢကီၤလၤဝါအတၢ်ကစီၣ်န့ၣ် တဲဝဲဒၣ်လၢကအါဝဲဒၣ် လၢအကကွဲၢ်ဂၤညါ, အဃိသတးဒီးန့ၣ် ဒီးဘၣ်တၢ် ဘၣ်တဘၣ်န့ၣ် တဲဝဲဒၣ်ကဒုးကဲထီၣ်ဘၣ်ဖုးတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်သ့ဝဲဒၣ်န့ၣ်လီၤ. ဒီးပတဆၢထံၣ်လၢတၢ်ဟးဂီၤဒိၣ်ဒိၣ်မုၢ်မုၢ်န့ၣ် ကကဲထီၣ်အသးဒ်သိးဒီးအဝဲကလံၤမုၢ် Katrina လၢအပူၤကွံာ်လၢညါန့ၣ်မ့ၢ် ဖဲ New Orleans ဖဲ state လၢကိးဝဲဒၣ်မံၤလၢ New Orleans န့ၣ် Katrina အခါဖဲန့ၣ်န့ၣ် အဆူၣ်ဝဲဒၣ်န့ၣ် ပတီၢ်လွံၢ်စ့ၢ်ကီးလီၤ. ဒီးမ့မ့ၢ်ကလံၤမုၢ်လၢအပတီၢ်ယဲၢ်န့ၣ် ကဲထီၣ်တ့ၢ်လံအသးန့ၣ်သၢဘျီ တဲဝဲဒၣ်စးထီၣ်မ့ၢ်လၢအဝဲ လၢကီၢ် USA ကဲထီၣ်အသးန့ၣ်န့ၣ် တၢတဖျၢၣ်န့ၣ် ကိးဝဲဒၣ်အမံၤလၢ အပတီၢ်ယဲၢ်န့ၣ် တၢတဖျၢၣ်န့ၣ် ကိးဝဲဒၣ်လၢ Hurricane Labor Day, Labor ပှၤမၤတၢ်အကရၢန့ၣ်န့ၣ် Labor Day အဝဲန့ၣ် ကဲထီၣ်သးဖဲ 1935 ဖးယံာ်န့ၣ်နီၤ, ဒီးခံဖျၢၣ်တဖျၢၣ်န့ၣ် ယုၢ်ဝဲဒၣ်မံၤလၢ Hurricane Camille အဝဲန့ၣ်ကဲထီၣ်သးဖဲ 1969 ဒီးသၢန့ၣ် သၢဖျၢၣ်တဖျၢၣ်န့ၣ် လၢအဆူၣ်ဝဲဒၣ်အပတီၢ်ယဲၢ်န့ၣ် ကိးဝဲဒၣ် Hurricane Andrew အဝဲန့ၣ်ကဲထီၣ်သးဖဲ 1992 န့ၣ်လီၤ. ဒီးမ့မ့ၢ် Hurricane Katrina န့ၣ် အဆူၣ်ဝဲဒၣ်အပတီၢ်လွံၢ် ကတုၤသိးထဲသိးဒီးကလံၤမုၢ်လၢအကဟဲ ကိးလၢ Hurricane Florence အံၤန့ၣ်လီၤ. အဃိသတးဒီး Hurricane Katrina လၢအပူၤကွံာ်န့ၣ် အဝဲဒၣ် ပကတဲတ့ၢ်မးလၢလီၤလၢတၢ်လီၢ်န့ၣ် ယံာ်ဝဲဒၣ်ခဲလၢာ်န့ၣ် 7 သီ, စးထီၣ်ဝဲဒၣ်လၢ August 23 သီ 2005 တုၤဝဲဒၣ်လၢ August အသီ 30 2005 န့ၣ်လီၤ. ဒီးဖဲန့ၣ်အခါန့ၣ် Katrina ဖဲ New Orleans န့ၣ် ပှၤသံဝဲဒၣ်ခဲလၢာ်န့ၣ် 1836 ဂၤညါ, ပှၤသံအါအါဂီၢ်ဂီၢ်လီၤတၢ်တဘျီန့ၣ်, ဒီးပှၤလီၤမၢ်ဝဲဒၣ်ခဲလၢာ်န့ၣ် 705 ဂၤ, ဖးညါနီၤ. တၢ်အဃိသတးဒီးန့ၣ် တၢ်ဟးဂူာ်ဟးဂီၤန့ၣ် လီၤလၢဝဲဒၣ်လၢစ့ယိၤအဆၢ ဝံသးစူၤလၢအမဲရကၤအ dollar အဆၢကတီၢ်ဖဲန့ၣ်အခါန့ၣ် 81,000 million dollar, 81,000 ယိၤတဲဝဲဒၣ် 81,000 ล้านเหรียญดอลลาร์สหรัฐ ဒုးကဲထီၣ်တၢ်ဟးဂူာ်အါကတၢၢ် စးထီၣ်မ့ၢ်လၢကီၢ်အမဲရကၤန့ၣ် ကဲထီၣ်အသးန့ၣ်လီၤ. တဲဝဲဒၣ်ကလံၤမုၢ်တဖျၢၣ်အံၤ ဒီးပှၤသံန့ၣ်ဒုး ပထံၣ်ဘၣ်လၢတၢ်ဂီၤပူၤလၢညါန့ၣ် ပှၤသံအါတပှၢ်ကတၢၢ်လီၤ. သံလၢထံကျိထံကျါလၢဒၢးကပီၤဒၢးကပၤ အဃိသတးဒီးန့ၣ် တဲဝဲဒၣ် အဃိန့ၣ် တၢ်လၢ သုကဘၣ်ကတီၤသး လၢအခီပညီတချုးလၢ Hurricane အဝဲ Florence အဟဲအံၤဘၣ်န့ၣ် တၢ်လၢသုကဘၣ်ကတဲာ်ကတီၤသုသးန့ၣ် ဒီပုၢ်ဒီဝဲၢ်လၢအအိၣ်လၢတၢ်လီၢ်ဖဲယဖးထီၣ်မုၢ်ကီၢ်န့ၣ် ကါသိသ့ၣ်တဖၣ် သိလ့ၣ်အသိ ဒီး gas သ့ၣ်တဖၣ် တၢ်အီၣ်တၢ်အီတဖၣ် ထံအီတဖၣ် ကသံၣ်ကသီတဖၣ် တၢ်ကူတၢ်ကၤလၢအရ့ဒိၣ်တဖၣ် စ့လၢသုကသူအီၤသ့ၣ်တဖၣ် စ့လၢစ့ကးခိဒီဘ့ၣ်န့ၣ် တမ့ၢ်လၢ credit card ဘၣ်နီၤ. ယဆိကမိၣ်သးလၢဘၣ်တဘၣ်န့ၣ် တၢ်မ့ၢ်ကဲထီၣ်သးဒ်န့ၣ်ဒီး နဟးဆီၣ်တၢ်မဒုမတၤတညီဘၣ်. တၢ်ဃိဒီးနစ့မ့ၢ်အိၣ်လၢ နကစၢ်စ့ လၢနကၠီၤလၢနစုမ့ၢ်အိၣ်န့ၣ်ဒီး ကမ့ၢ်တၢ်လၢအဂ့ၤလီၤ. ဒီးမ့ၢ်သ့န့ၣ် ဃုဆိတၢ်လီၢ်တၢ်ကျဲ လၢဖံးဘူးညၣ်တံၢ်အကျါ ဒီးမ့တမ့ၢ်ဘၣ်ဃီန့ၣ် ဃုသ့ၣ်ညါဆိပဒိၣ်အတၢ်ပာ်ပနီၣ် လၢမ့ၢ်တၢ်အိၣ်ကဒုအလီၢ်သ့ၣ်တဖၣ်, အဝဲန့ၣ် တလိၣ်ဝံခိၣ်ဒိၣ်ခံဃၢဘၣ်နီၤ, ဝံခိၣ်ဒိၣ်ခံဃၢတဂ့ၤ, မ်ပကဒိကနၣ်သကိးပဒိၣ်အတၢ်ကလုၢ် လၢကနဲၣ်လီၤဝဲဒၣ်ကိးဘျီဒဲးန့ၣ်တက့ၢ်. အဝဲအံၤန့ၣ် မ့ၢ်ယတၢ်ကွဲးထီၣ်လဲၤလဲၤလီၤနီၤ. ဒီးဆဲးကျိးဒီးကညီခိၣ်နၢ် ဖဲ state လၢသုအိၣ်သ့ၣ်တဖၣ်န့ၣ်, state ဖဲသုအိၣ်န့ၣ်သုန့ၣ်, မ့ၢ်တနၢ်ပၢၢ်တမံၤမံၤ သံကွၢ်တထံၣ်ဃီ, အခီပညီန့ၣ်ဒီး ဘၣ်ဘျီဒီးပှၤတဲတၢ်အါထံၣ်အမီန့ၣ်ဒီး ပဆိကမိၣ်သးလၢပနၢ်တပၢၢ်ခဲလၢာ်ဘၣ်, တနီၤနီၤန့ၣ် မ့ၢ်တကျၢၤဘၣ်ဃီ မ့ၢ်တဒိကနၣ်ဘၣ်ဃီ အဃိသတးဒီးန့ၣ် တၢ်လၢသုအဲၣ်ဒိးသ့ၣ်ညါမ့ၢ်အိၣ်န့ၣ် သံကွၢ်တထံၣ်ဃီ, လၢတၢ်အရ့ဒိၣ်ကတၢၢ်န့ၣ် မ်ပှၤလၢအဂံၢ်ဆူၣ်သ့ၣ်တဖၣ် ကမၤစၢၤပှၤလၢအဂံၢ်စၢ်သ့ၣ်တဖၣ်, တနီၤနီၤ အဟံၣ်န့ၣ် ကအိၣ်ဒီးဖိသၣ်, ကအိၣ်ဒီးပှၤသးပှၢ်, ကအိၣ်စ့ၢ်ကီးဒီးပှၤဆိးက့, ဒီးပှၤဆိးက့လၢအမၤစၢၤလီၤအသးတသ့ဘၣ်သ့ၣ်တဖၣ် ကအိၣ်ဘၣ်ဖုးသ့ၣ်သ့ၣ် ဒီးဘၣ်သ့ၣ်သ့ၣ်ပှၤတဖၣ်န့ၣ် အကါတအိၣ်ဘၣ်. အဃိန့ၣ် ပှၤလၢအအိၣ်ဒီးအကါသ့ၣ်တဖၣ် မ်သုတမၤပူၤဖျဲး ထဲသုနီၢ်ကစၢ်ဒူၣ်ထၢန့ၣ်တဂ့ၤ. ဖဲတၢ်ဃ့ထီၣ်တၢ်မၤစၢၤမ့ၢ်အိၣ် ဝံသးစူၤ မၤစၢၤဘၣ်တက့ၢ်. ဒီးယနာ်လၢတၢ်ဟးဂီၤကကဲထီၣ်တီနံၤ အါစှၤတဲတဘၣ်ဘၣ်. ပမ့ၢ်ဘၣ်ကွၢ်လၢ Katrina ဖဲ New Orleans ဖဲ 2005 အပူၤကွံာ်န့ၣ် ဒုး အပူၤကွံာ်န့ၣ်ဒုး လီၤဘၣ်ယိၣ်ဒိၣ်မးန့ၣ်လီၤ. တၢ်တဘျီညါအံၤ ထံကလုာ်ဘၢတၢ်တသ့, ဟံၣ်ကလီၤပှီၢ်တသ့, အဃိန့ၣ်ဒီး ပဘၣ်အိၣ် သုဘၣ်အိၣ်ကတီၤပာ်စၢၤသုသးနီၤ, လၢတၢ်မ့ၢ်ကဲထီၣ်သးတမံၤမံၤန့ၣ် ဒ်သိးသုသးသုတဟးဂီၤရးလဲာ်တဂ့ၤ, ဒီးမ်ကလံၤမုၢ်ကလီၤစၢ် ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဒီးလၢအကတၢၢ်န့ၣ် ယကွဲးမ်ယွၤကကဟုကယာ်ဒီးဆိၣ်ဂ့ၤပပှၤကလုာ် လၢကီၢ်အမဲရကၤကိးဂၤဒဲးန့ၣ်တက့ၢ်. အဝဲအံၤန့ၣ်မ့ၢ်ယတၢ်ပာ်ဖျါထီၣ်ဘၣ်ဃးလၢတနံၤညါအံၤ လၢ Hurricane Florence လၢကဟဲဘၣ်ဝဲဒၣ် state လၢပကိးဝဲဒၣ် South Carolina, North Carolina, Virginia, Maryland မ့မ့ၢ်လၢဝ့ၢ်အဂၤသ့ၣ်တဖၣ်န့ၣ် မ့မ့ၢ်လၢဝ့ၢ်ဖိဝ့ၢ်ဆၣ်သ့ၣ်တဖၣ် ယကိးတဘၣ်ဘၣ်. အဃိသတးဒီးအဲၣ်ဒိးဘိးဘၣ်သ့ၣ်ညါက့ၤ ပဒီပုၢ်ဝဲၢ်ပှၤကညီသ့ၣ်တဖၣ်နီၤ အိၣ်ကတဲာ်ကတီၤသး တၢ်ဟးဂီၤဂီၤဒုးကကဲထီၣ်ဒၣ်ခီ ဘၣ်ဆၣ်သနာ်က့ဒီး ပဆၢမုၢ်လၢ်မ့ၢ်နီၤ လၢကလံၤမုၢ်န့ၣ်ဒီး ကစၢ်လီၤဝဲဒၣ် မ့ၢ်စၢ်လီၤဒီးသ့စ့ၢ်ကီးလီၤ. အဃိသတးဒီးအဝဲန့ၣ်မ့ၢ်တၢ်လၢ လီၤဘၣ်ယိၣ်ဒိၣ်မး, လီၤဘၣ်ယိၣ်ဒိၣ်မး ဒီးဒ်သိးဒ်ယတဲတခါ ပှၤလၢအဂံၢ်ဆူၣ်သ့ၣ်တဖၣ်ဒီး မ်သုကမၤစၢၤပှၤလၢအဂံၢ်စၢ်နီၤ. ပှၤတနီၤဒီးကမ့ၢ်ကလဲၤအိၣ်သီဧါ, မ့တမ့ၢ်ဘၣ်ဃီဒီးကလဲၤပျီအိၣ်တၢ်လီၢ်ဝဲန့ၣ်အသီဧါ, ကသုးလီၢ်သုးကျဲအသီ ကအိၣ်လၢ state အဂၤသ့ၣ်တဖၣ် ကလဲၤအိၣ်ဖဲန့ၣ်အသီသီ, အဃိသတးဒီးဘၣ်တဘၣ် အလ့ၣ်မ့ၣ်အူမီတကါတအိၣ်ဘၣ် ဒီးတနီၤဒီးကမ့ၢ်ပှၤဖှီၣ်ပှၤယာ်, အဃိသတးဒီးသုလၢအိၣ်ဒီးမီတကါ အိၣ်ဒီးသိလ့ၣ်သ့ၣ်တဖၣ် မၤစၢၤလီၤသုသးနီၤ. အဝဲန့ၣ်ကမ့ၢ်တၢ်လၢအရ့ဒိၣ်ဒီးအဂ့ၤကတၢၢ်န့ၣ်လီၤ. တနံၤညါအံၤကတိၤပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.